ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢ လီၢ်ကီထံလီၢ်ကီကီၢ်ဒီး အဲၣ်အပှၤကလုာ်ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးလၢနံၣ်သီလါသီအပူၤအံၤန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီး ဂ့ၢ်ဂီၢ်အူတၢ်ပရၢတဘ့ၣ်လၢယကဘၣ်ဖးဖျါထီၣ်, တၢ်ပရၢတဘ့ၣ်အံၤန့ၣ် ယဒိးန့ၢ်ဘၣ်လၢမဟါလံ, တက့ၢ်ဃီမဟါန့ၣ် ဖဲယဒိးန့ၢ်ဘၣ်န့ၣ် ယတဲလီၤဒီးဝံၤတခါလံအဃိန့ၣ်န့ၣ် ယတတဲလၢၤဘၣ်, ယဟံးန့ၢ်တၢ်ဆၢကတီၢ်ဒီးယတဲလီၤက့ၤခဲခဲအံၤ, တၢ်ပရၢတဘ့ၣ်လၢယဒိးန့ၢ်ဘၣ် ဘၣ်ဃးဒီးဂ့ၢ်ဂီၢ်အူအတၢ်ပရၢလၢယကဖးဖျါထီၣ်ခဲခဲအံၤန့ၣ်န့ၣ်, ဘၣ်ဃးဒီးဖဲ လါယနူၤအါရံၤ 5 သီ, အဝဲန့ၣ် GOK KTLA ဘိးဘၣ်ရၤလီၤဝဲဒၣ်တၢ်သဘျ့အမုၢ်နံၤ ဒီးမၤလၤကပီၤဝဲဒၣ်တၢ်သဘျ့အမုၢ်နံၤန့ၣ်, အဝဲန့ၣ် ကရၢလၢအမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ, အဝဲန့ၣ် ကရၢမိၢ်ပှၢ် တူၢ်လိာ်ဝဲတန့ၢ်ဘၣ်အဃိဒီး ဃုထၢထီၣ်ဝဲဒၣ်ပှၤခံဂၤလၢ ကဃုကူၣ်အၢကူၣ်သီ လၢလူၤဃုသ့ၣ်ညါဝဲဒၣ်ဘၣ်ဃးဒီး အဝဲန့ၣ် GOK အခိၣ်အနၢ်သ့ၣ်တဖၣ် KTLA အခိၣ်အနၢ်သ့ၣ်တဖၣ် အကမ့ၢ်မတၤလဲၣ်န့ၣ် အဝဲသ့ၣ်လူၤဃုသ့ၣ်ညါဝဲဒီး အဝဲန့ၣ်ဝံၤဒီးန့ၣ် မၤနီၣ်မၤဃါဝဲဒၣ်အမံၤအသၣ် လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် အဝဲန့ၣ် တၢ်ပရၢလၢယဒိးန့ၢ်ဘၣ်ခီန့ၣ် ယကဖးဖျါလီၤ. တၢ်ပရၢန့ၣ်ကွဲးတဲဝဲဒၣ်ဒ်အံၤ, ဂ့ၢ်ဂီၢ်အူ လၢဘိးဘၣ်သ့ၣ်ညါဆူကညီဖိခဲလၢာ်တဲဝဲဒၣ် KNU ကရၢမိၢ်ပှၢ်ဃုထၢထီၣ် KNLA ပှၤစဲးနီၤခိၣ်နၢ်ခံဂၤလၢကမၤတဲာ်တၢ် ကူၣ်အၢကူၣ်သီ မၤဟးဂီၤ ကီၢ်သူလ့ၤပဒိၣ် Government of ကီၢ်သူလ့ၤ ဒီး ကီၢ်သူလ့ၤသုးမုၢ်ဒိၣ် KTLA ကီၢ်ပူၤ ကီၢ်ဆၢ ကီၢ်ချၢ အပှၤမၤသကိးတၢ်တဖၣ်အဂီၢ်န့ၣ်လီၤ. ဃုထၢထီၣ်ဝဲ ခိၣ်နၢ်ခံဂၤလၢအမ့ၢ်ဝဲ တၢ သုးခိၣ်ကျၢၢ် စီၤစတံဖၢၣ်ဒိ ကိးဝဲအမံၤလၢ စီၤသ့လၢၣ် ဖုသရၣ်ဒိအဖိခွါ Washington USA အခီပညီခီန့ၣ် ပှၤတၢတဂၤဝံၤန့ၣ် အိၣ်လၢ Washington State လၢ USA ပှၤခံဂၤတဂၤ သုးခိၣ်ကျၢၢ် စီၤအါစဲးဖိ ကိးဝဲအမံၤလၢ ဖုတရူၢ်အမါ Thailand မ့ၢ်ဝဲပှၤခံဂၤအံၤန့ၣ်လီၤ. ပှၤခံဂၤတဂၤန့ၣ် အိၣ်ဝဲဒၣ်လၢယိၤကီၢ်ကီၢ်တကပၤ အိၣ်လၢ Thailand ပာ်သူၣ်ပာ်သး ဒီးမၤနီၣ်မၤဃါဘၣ်တက့ၢ်. အခီပညီန့ၣ် ပှၤခံဂၤဝံၤန့ၣ် ပှၤလၢဘၣ်ထွဲဘၣ်ဃးလိာ်သးဒီး KTLA မ့ၢ်ဂ့ၤ, GOK မ့ၢ်ဂ့ၤန့ၣ် သုကပာ်သူၣ်ပာ်သးဘၣ်ဒီးပှၤခံဂၤဝံၤန့ၣ်တက့ၢ်. တၢ်ဂ့ၢ်မ့ၢ်ကဲထီၣ်သးတမံၤမံၤဒီး GOK, KTLA ပှၤမၤသကိးတၢ်တဂၤတဂၤဂၤန့ၣ် သ့ၣ်ညါလၢအမ့ၢ်ဝဲ သုးခိၣ်ကျၢၢ် စီၤစတံဖၢၣ်ဒိ ဒီးသုးခိၣ်ကျၢၢ်စီၤအါစဲးဖိခံဂၤအံၤ အတၢ်မၤအၢမၤသီတၢ်န့ၣ်လီၤ. တဲဝဲဒၣ် တၢ်မ့ၢ်ကဲထီၣ်သးလၢ GOK အပှၤမၤသကိးတၢ်မ့ၢ်ဂ့ၤ, ပှၤဘၣ်မူဘၣ်ဒါမ့ၢ်ဂ့ၤ, ဒီး KTLA အပှၤမၤသကိးတၢ်မ့ၢ်ဂ့ၤ, ဒီးပှၤဘၣ်မူဘၣ်ဒါမ့ၢ်ဂ့ၤ, တဂၤဂၤန့ၣ် မ့ၢ်ဒၣ်ပှၤခံဂၤဝဲအံၤ အတၢ်ကူၣ်အၢကူၣ်သီဒီးအတၢ်မၤန့ၣ်လီၤ. တဲဝဲဒၣ် လၢတၢ်ပရၢတဘ့ၣ်အံၤ အိၣ်ဒီးအတၢ်အုၣ်သးလၢလၢပှဲၤပှဲၤန့ၣ်လီၤ. တဲဝဲဒၣ် လၢတဘ့ၣ်ဝံၤအခီပညီန့ၣ် တမ့ၢ်လၢတၢ် အဝဲန့ၣ် ကွဲးနါစၢၤအီၤဘၣ်, အိၣ်ဒီးတၢ်အုၣ်ကီၤသးလၢလၢပှဲၤပှဲၤန့ၣ်လီၤ. အလီၢ်မ့ၢ်အိၣ်လၢပကဘၣ် အဝဲန့ၣ်ပာ်ဖျါထီၣ်ဒီး ဘၣ်ဃးဒီးတၢ်အုၣ်ကီၤသးဝဲန့ၣ် ပကပာ်ဖျါထီၣ်က့ၤလၢခံ 2026 အတီၢ်ပူၤ အဝဲန့ၣ် GOK, KTLA အပှၤမၤသကိးတၢ်ဖိသ့ၣ်တဖၣ်န့ၣ် ကအိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ်လီၤ. ဘၣ်ဃးဒီးတၢ်ပရၢတဘ့ၣ်အံၤန့ၣ် မ့ၢ်ဝဲဒၣ်ဂ့ၢ်ဂီၢ်အူ အတၢ်ပရၢလၢယဒိးန့ၢ်ဘၣ်ဒီး ယကဘၣ်ဖးဖျါထီၣ်ဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢတကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.